နတဲမဟါ နတဲနမ့ၢ်န့ၢ်ဝဲဒဲး, အလဲၤမံလၢဃုာ်န့ၣ်မဟါ, မ့ၢ်ဧါ, မ့ၢ်န့ၢ်ဝဲ, နတၢ်န့ၣ် နမိၣ်သးအဝဲဒၣ်, န့ၣ်, ဘျီညါ, ဘျီညါမၤသးယါ အိၣ်တ့ၢ်ဂီၤထံး, မ့ၢ်ဝဲလဲၣ်, အမ့ၢ်ယၤ, ယဲဒၣ်ယပှၤမဲာ်ယနၢ်နၤဒိၣ်ဒိၣ်ဝဲ, မုၢ်ဒၣ်ဖံလၢနၤ ပှၤတဲတၢ်လိၤနၤလီၤ, မ့ၢ်ဧါ, ဘၣ်ဃးလၢ, နတဲယၤလၢပှၤတဲ, ဘၣ်တလါဝဲနၤ ယကွၢ်မဲာ်သၣ်န့ၣ် တလါအိၣ်ဝဲန့ၣ်, နၤန့ၣ်တလါတအိၣ်ဝဲ, အဲၣ်မုၢ်ဒၣ်ဖံကနၤလိၤလိၤန့ၣ် စးထီၣ်ဖဲ တလါတၢ်တလါညါအတီၢ်ပူၤန့ၣ် အဝဲ 5G နၤပှဲၤဝီလံလီၤ, မ့ၢ်ဧါ, အိၣ်တရးလီၤ, ဟးပှၤ, နမၤစူၣ်လဲၣ်, တဲပိၢ်မ့ၢ်ဝဲ, ယပၢ်, ယပၢ်, ပၢ်လၢယမိၢ်နၤတဲနၤတဲသီသီလီၤ ဒ်တနၤဘၣ်, အဲၣ်မုၢ်ဒၣ်ဖံတဲတၢ်တတီလဲၣ်, အဝဲဒၣ်ဒီဝဲသ့ၣ်နီၤ အိၣ်ဝဲဒၣ် လၢအဖိလၢအလံၤနီၤ အလံၤခံဂၤလဲၣ်န့ၣ်, အဖိမုၣ်တဂၤမ့ၢ်နီၤ ဟးက့ၤလၢဘီကီး အဖိမုၣ်န့ၣ်, အိၣ်လီၤခံဝဲ, မ်ခိၣ်ယၤ, အဝဲအဝၤတအိၣ်ဒီးမ့ၢ် အဖိအိၣ်ခံဂၤန့ၣ်နီၤ, အဝၤတအိၣ်ဒံးဘၣ် အိၣ်န့ၣ်အဖိလီၤ, လဲၣ်, မ့ၢ်ကၠီပှၤန့ၣ် ပှၤမ့ၢ်ကၠီန့ၣ် နီတဘျီ နီၢ်ခီၣ်အဲၣ် နီၢ်ခီၣ်အဲၣ်လဲၣ်လဲၣ်, ပဝဲပတဲန့ၣ်ကပှၤလီၤ, ဖဲအဝဲဒၣ် အဘၣ်လဲၤဂီၤဆံၣ်သးတီၤန့ၣ် အဲၣ်မုၢ်ဒၣ်ဖံ, မ့ၢ်ဧါ, ပၢ်တဘိ, မၤဝဲ, မ့ၢ်တဟးက့ၤဟီန့ၣ် ဆ့ဖျိဝဲန့ၣ်, တၢ်လံဖးထီတဘိ တၢ်ပျံၤတဘိ မ့ၢ်အဂီၢ်ဒ်လဲၣ်န့ၣ်, ယနၢ်ဟူဘၣ်တဲဝဲအကထဲဝဲ အဝဲဒၣ်ပာ်လိဘျုးဝီမ့ၢ်ယၤ, ထဲယၤ, ထဲဘၣ်နီၤ, မ့ၢ်ဧါ, မ့ၢ်ထဲဒ်ဆံၣ်လီၤနီၢ်ကီၢ်လီၤ, သ့ၣ်ညါဝဲန့ၣ် အဝဲ, အိၣ်ပှၤ, ဖဲပှၤဂီၤဆံၣ်နၤခါန့ၣ်, နၤက့ၤအိၣ်လၢဒၢးန့ၣ် မၤသးယါလဲၣ်, တၢ်လိၣ်တၢ်ထါန့ၣ်ဧါ, မ့ၢ်ဝဲလဲၣ်န့ၣ်, ပဲၤလိနဘၣ်ကၠီၣ်ဘျဲကၠီၣ်လံ လံခိၣ်န့ၣ်လၢ, ပဲၤလိတၢ်, ကၠီၣ်ဝဲကပီၢ်ပမ့ၢ်, ခိၣ်န့ၣ်လၢ, အတမ့ၢ်ယၤပှၤ, အယတနာ်နၤဘၣ် ပှၤညီနၤ, နၤသ့ၣ်, နကလၢာ်ဒ်လၢတၢ်အိၣ်တထံၣ်ယၤသပှၢ်, ကလၢကလၢမး, ဘၣ်လဲၣ်, နဖိဒ်သိးတရူးဖိခါဆူၣ်ဘျီယၤပှၤ, မ့ၢ်ယၤ, ပှၤတဲတၢ်ယိန့ၣ် အမူဒါဖံလဲၣ် ယဲတဲတဲန့ၣ်, ဒီးတရူး, မ့ၢ်ဧါ, ယတဲနၤသးလၢကၠီပှၢ်န့ၣ် အန့ၣ်လဲၣ် ယကွၢ်ကွၢ်ပှၤညီက, ယတဲနၤပှၤ, နၤန့ၣ် နညါပှၤလံတဲဒၣ်မ့ၢ်တၢ်တီယဲ နတဲဒၣ်မ့ၢ်တၢ်တီနီတဘျီဘၣ်နၤန့ၣ်, တဲဝဲန့ၣ်, အီဖဲအဂီၢ်ဆံၣ်သးဂၤန့ၣ်, ဝံၤအတၢ်ထီၣ်ဘးဒီနံၣ်ညါ, တနံၣ်ဘျဲၣ်ညါ, ကစၢ်ပှၤဧၢ လၢခံမၤမိၢ်နီၢ်ဒၣ်န့ၣ်ပှၤ, နတၢ်န့ၣ် နစိဝဲတစှၤကီၢ်ဝဲတၢ်ဘၢၣ်စၢၤန့ၣ်, ဟါ နစိဝဲတစှၤကီၢ်ဝဲ ပှၤတနံၣ်အတီၢ်ပူၤန့ၣ်, နတၢ်န့ၣ် မ့မ့ၢ်ပှၤဒိဖဲသ့ၣ်ဒ်နတၢ်န့ၣ် နက့ၤစိဘျုးလံနၤ, အခါဘျီနတလူၤက့ၤယဲလီၤပှၤ, ပ့ၢ်ဘၣ်, လဲၤကျီလီၢ်က့ၤခးသံန့ၣ်, လၢဂီၤန့ၣ်လဲၤထီၣ်ယအိၣ် ယကဟ့ၣ်နၤကသံၣ်တစဲး, အဝဲန့ၣ် ကသါတချုးဘၣ်ဝဲကဲဒၣ်, သါတကုာ်ဒ်လဲၣ်, တၢ်ဖူလဲၤဝဲ တၢ်ဖူလဲၤဝဲတဃါလီၤလဲၣ်ဃီဒီး တၢ်ဖူလဲၤ, အဘၣ်လီၤလဲၣ်ဝဲ, ပှၤဒီပုၢ်ဝဲၢ် ယဟဲလီၤဟးလၢအဝဲဒၣ် ဖံမ့ၤဆူၣ်အဒၢးနီၤ, အဝဲဟဲလီၤဟးအိၣ်အံၤအဖိမုၣ်နီၤ ဟဲက့ၤလၢဘီကီးန့ၣ်, အဝဲ ပတဲဟဲလီၤဟးလိာ်ကွဲမးနီၤ, လၢယဖိမုၣ်နၤ လၢယမါနၤ ဟဲလီၤဟးလိာ်ကွဲတဟါလၢ, ဟဲလီၤ တဲနံၤဒၣ်လၢအဝဲဒၣ် ဖံနံၤဆူၣ်မး, နသ့ၣ်ဖံနံၤဆူၣ်န့ၣ် အါတက့ၢ်အတဲဒၣ်တၢ်မ့ၢ်တၢ်တီလီၤမး, အဝဲန့ၣ်တဲဒၣ်ယိယိတီတီလီၤ, မ့မ့ၢ်လၢ တၢ်ဖုဂၤဒီး အဝဲန့ၣ် မ့ၢ်တဲတဲဒ်အလံၣ်မးဒ်သိးယၤ ယတဲဘၣ်ယၤဒီး တဲဒၣ်ယိယိတီတီတဘူၣ်ယိဘၣ်, နမ့ၢ်ကးဒုးဘၣ်လါဒံး ဘၣ်န့ၢ်ဒံးမးမးလီၤဝဲန့ၣ်, နမ့ၢ်ကးလၢမုၢ်ပှၢ်က့နၤ မုၢ်ပှၢ်က့လၢ်ဂီၤဝဲ အဝဲအကွဲးလီၤမးလၢကၠီ, အတအိၣ်တ့ၢ်နီၣ်ကွဲးလၢၤဘၣ်, အဝဲ နတဲအလဲၤမံလၢဃုာ်ပှဲၤနၤန့ၣ်, အဲမ့ၢ်နဖဲအလဲၤမံလၢဃုာ်ပှဲၤနၤန့ၣ်, လဲၤမံခံနၤ, ပှဲၤသီလဲၣ် ပှဲၤသီလဲၣ်ပှၤနတဲဒ်, ပှဲၤသီလဲၣ်ပှၤ, ဘၣ်လဲၣ်, မ့ၢ်အန့ၣ်ထံၣ်ဟဲက့ၤန့ၣ်, လၢနတဲအိၣ်ဘျီယၤလဲၣ်, အဟ့ၣ်နၤစ့ 20 ဝံၤဂီၤခီ အဃ့ကၤသံကွံာ်ဒီးန့ၣ် ခီဖျိလၢအမိၣ်သး 5G ယၤန့ၣ် နတဟ့ၣ်အီၤဘၣ်, ဝံၤဘျီတဲသးစ့အိၣ် 20, နတဲ အမ့ၢ်အပှၤ, မ့ၢ်ကၠီပှၤန့ၣ် တဲပိၢ်လဲၤလဲၤလဲၤပှၤ, နတဲ, အဲမူနၤဖံ, အဝဲလီၤနတဲယၤလဲၣ်, ပနဲၣ်အ့ၣ်လီၤကၠီဝဲနၤနတဲယၤလဲၣ်. အလ့ကွၢ်နတၢ်န့ၣ်, ပနဲၣ်အ့ၣ်လီၤကၠီဝဲဒၣ်ဂီၢ်လီၤ. အိၣ်ဝဲန့ၣ်နမၤလီၤဖိသၣ်သးယန့ၣ်ဂ့ၤ ပှၤပှၤ, ယကွၢ်နၤဘၣ်ပိာ်ခွါဂၤမၤလဲၣ်န့ၣ်, ပှၤဝဲဒၣ်တမုၢ်တကိးသ့ၣ်နီၤ, ယဟဲလီၤဟးဒီး အဝဲသူၣ်လီၤတဘီၣ်အံၤနီၤ, အဝဲဘီၣ်ဝါဝါနီၤ ဆှၢမးဘီၣ်ဒိၣ်နီၤ, အဝဲဒၣ် မ့မ့ၢ်လၢ ဖံနံၤဆူၣ်န့ၣ် ကတဲမၤယဲလဲၣ် အဝဲ အကဲပှၤကညီလၢအတဲဒၣ်တီအတဲဒၣ်ယိတဂၤနီၤ, အတနါစိၤတဲလံလီၤတၢ်ဘၣ်. မ့မ့ၢ်လၢအဝဲန့ၣ် ကၠီပှၤဂၤဒုးပ့ၢ်ဝဲတဂၤန့ၣ်, အဝဲန့ၣ် နကးဘျီဘျီ နီဘျီ, နကးလီၤနီဘျီ မ့ၢ်မၤလီၤနီၤ အဝဲန့ၣ်, အမၤတၢ်တၢ်ခါသၣ်အီၤဘၣ်န့ၣ်, နတဲအိၣ်ဘျီယဲလၢနတဲ နခံကိၢ်ဝ့ဧါ အိၣ်ဘျီ နတဲဘၣ်ယၤ, အဝဲဘျီခဲ, အဝဲဃ့, နတဲန့ၣ်, သးထီၣ်နၤ, မ့ၢ်ပှၤသးထီၣ်တၢ်ပှၤတဲလီၤ, သ့ၣ်ညါသးထီၣ်ဒိၣ်ဝဲယၤ, တၢ်ယံာ်တၢ်ယီၣ်နီၤပှၤနီၤ သးပ့ၤနီၣ်လံမ့ၢ်ယၤ, အဝဲဒၣ်ဝ့ၢ်လၢန့ၣ်ဒုးကွၢ်ကးဒိၣ်မးနီၤ, ကဲနီၤဒီပုၢ်ဝဲၢ်သ့ၣ်နီၤ တဟါညါအဃိဒီး ယဟဲလီၤဟးဒီး လၢဖံနံၤဆူၣ်ဒီးတဲနံၤတဲကးဒီးထံၣ်က့ၤထံၣ်နီၤ, ဒီးဘၣ်ဘျီဒီးတဲဒၣ်ဒုး အိၣ်လဲၤလဲၤလၢပလီၢ်ပာ်အိၣ်တနၤ ဘၣ်ဆၣ်သနာ်က့ဒီး တၢ်တဲနံၤတၢ်တလိၣ်ကွဲတခါစ့ၢ်ကီးလီၤမးနီၤ, ဒီးလၢတဟါညါဘၣ်တဲက့ၤဒီပုၢ်ဒီဝဲၢ်နီၤ ကိးဒံဂၤလၢကွၢ်တၢ်မူကျဲမ့ၢ်လီၤအဲၣ်နီၤ စံးဘျုးနၤသုလီၤကၠီဘၣ်နီၤ, ဒီးကူၣ်သ့ဘၣ်ဃးမၤသ့အီၣ်ကိးဒံကိးဂၤနီၤ ယွၤလၢသ့ဒၣ်ခဲလၢာ်ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံဂၤ မ့ၢ်တၢ်ဆိၣ်ဂ့ၤဒီပုၢ်ဝဲၢ်လၢယသးဒီဖျၢၣ်လီၤနီၤ bye. Bye bye.